ဝဲခီပညီလၢပျံၤလၢမံၤတလၢဘၣ်အဃိမးနီၤ, တၢ်ကျါဟီဒီး ဝဲဒီး တၢ်ကျါပျံၤလၢမံၤတလၢဘၣ်နီၤ, ကစၢ်ဟးလူၤယီၢ်တံၢ်န့ၢ်ဝဲလၢခီၣ်မး, ပျံၤလၢမံၤတလၢဘၣ်အဃိန့ၣ် ခီလီၤလဲၤလၢ အဝဲတံၤတၢ်သူၣ်ထီၣ်ဧါ, ဝဲန့ၣ်က့ၤဖးလဲၢ်တၢ်သူၣ်ထီၣ်, ဝဲတၢ်ကျါဖဲစီဖီခိၣ် အတၢ်ပျံၤလၢမံၤအိၣ် တုၤဝဲတၢ်ခၢၣ်သးအံၤလီၤမး, လၢဝဲ တၢ်ပာ်လံာ်ပာ်ကၠးဝဲယၤန့ၣ်, ပတၢ်မ့ၢ်အိၣ်ခဲလၢာ်ခဲဆ့ဒုး အတလိၣ်ပမၤလၢပဂံၢ်ယၤအံၤလီၤ. အဝဲန့ၣ် ခးလီၤ ခးလၢတံဆၢလီၤစ့န့ၣ်, ခးလၢတံဆၢလီၤစ့န့ၣ်, ဒီးယတ့နီၣ်ကဲထီၣ်ဝဲဒၣ်အဖျၢၣ် 20, ဒီးလၢတၢ်ဖီခိၣ်န့ၣ်, ဒီးယဲၢ်ဖျၢၣ်ဃုဖျၢၣ် အခးဂ့ၤမး, ထံၣ်နီၤ, တံဆၢလီၤစ့, တံဆါမးခးဝဲ, ဖျၢၣ် ဒီးစပွဲခံဖျၢၣ်, ပတံဆၢလီၤစ့ခဲလၢာ်လီၤ. အဖိပၢ်မၤလၢပှၢ်ယဲနီၤ, ဝဲန့ၣ်ပတၢ်မုၢ်ဟံၣ်, အဝဲလၢတၢ်ကဒီကဒါပူၤလီၤ, လၢတၢ်ကီတၢ်ခဲတခါဖီခိၣ်ဒီး, ပနၢ်ပၢၢ်စၢၤသကိးပသးယဲလီၤ.